တနၤနီၤ. မၤဝဲခိၣ်ခီၣ်လီၤဝံၤလီၤ. မၤမနုၤလဲၣ် ကၠီလ့ခဲ အံၤ မၤနီတမံၤဘၣ်, မၤဝဲဒၣ်ယဲၢ်လီၤ သီခါဒီးစဲးဝဲ, သီခါဒီးနီၤ, လၢမုၢ်ဖးတံၢ်အိၣ်ဒီးဘူၣ်တဝဲအိၣ်ဒီး, လုၢ်အီၣ်လုၢ်အီက့ၤဝဲ ဘီက့ၣ်ကျိးစဲးဖိ, ညါဒီးဝဲကမၤဒီးဆီဖျီဆံၣ်ဒီး, ဆီဃါ, ဒီးဖီခုၣ်ဘိဒီးဃၢတံၢ်တကပၤ, ဒီးဝဲဆီဃါဒီး, ဝဲသီခါဒီးတဃါ, ဝံၣ်လဲၤလဲၤလီၤနီၤ. နမါမ့ၢ်ကွဲးကွဲး ပှၤတအီၣ်ခိၣ်နၢ်တဘ့ၣ်န့ၣ် မၤက့ၤကမံၤလဲၣ်. မံၤလဲၣ်ဝဲ, ဘၣ်ဘျၢဟီ ဘၣ်လၢတၢ်ပူၤလံန့ၣ်, ပာ်အီၤနီၤ. လဲၤလဲၤဘၣ်, အိၣ်အမ့ၢ်ဟဲဟဲ. ကိၢ်ကိၢ်လၢာ်လၢာ်နီၤ ကလဲၣ်နီၤ, ခုၣ်ဒီးဘျၢ. ကလီၤ, ထးခိၣ်ကၠူ, ထးခိၣ်ကၠူ, ခါကၠူဘၣ်ဘၣ်, ဝံၣ်နီၤ, တၢ်အီၣ်တၢ်အီအမံၤဂ့ၤမံၤဂ့ၤန့ၣ် အီၣ်ဘၣ်မၤယမး, သ့ၣ်ညါဒ်သိးလၢအဘံၣ်အဆၢ, ဃဲအဘျါမး, ဘၣ်မၤထံၣ်ဒီး မၤအီၣ်မ့ၢ်လိၣ်ကတိၤ သ့ၣ်ညါဘံၣ် သ့ၣ်ညါဆၢ သ့ၣ်ညါဟဲ သ့ၣ်ညါဘျါန့ၣ်ယဘၣ်ဘၣ်, ထံၣ်ဒီး အဝဲတဘ့ၣ်ဘၣ်, ဝဲယၤဖီၣ်ထီၣ်မူခိၣ်ဘုၣ်ကတုၤ, စဲးဖိလီၤ, တဘ့ၣ်အီၤဖီၣ်ထီၣ်မူခိၣ်ဘုၣ်ကတုၤ, ဘုၣ်ကတုၤအိၣ်စဲးလီၤ, မ့ၢ်ဘ့ၣ်အီၤတုၤချါ, မ့ၢ်ဘၣ်ဘ့ၣ်အီၤတုၤချါနီၤ, လီၤတံၢ်လီၤတံၢ်. မုၢ်ကီၤလီၢ်န့ၣ် ကဲဝဲဒၣ်သီခါဒီးနီၤ ယလဲၣ်နီၤ, တၢ်လီၢ်အံၤကဲဝဲ လူခ့ကၠီ, ခဲကိးဒီး ယဲၢ်လီၤက့ၤဒီးလၢတၢ်ဖံးတၢ်ညၣ်, ပှၤလဲၤလဲၤ ပာ်လီၤယဲၢ်တရၣ်ပူၤလၢ လၢလၢန့ၣ် လဲၤကဘ့ၣ်ကဘ့ၣ်န့ၣ်န့ၣ်, ပှၤ ပုၢ်ဖိဝဲၢ်ဖိဝဲ ပဒ့ၣ်လီၤဟဲဒီးကၠီလ့နီၤ, အဝဲဘၣ်လၢကၠီလ့ယဲၢ်လီၤတၢ်, ဘၣ်ဒီးစုဘှံးခီဘှံးဒၣ်လံက့, ချုးဒၣ်ဘၣ်နီၤ, မ့ၢ်ကန့ၣ် မ့ၢ်ဘၣ်ပာ်လီၤဆိခါ, ကွၢ်ကလ့နီၤ, တၢ်ဝဲလၢဒ့ၣ်လီၤ ပဘၣ်ဖီၣ်ဆၢလီၤမး, ဖီၣ်ဆၢဘၣ်တဂ့ၤယဲၢ်ဘၣ်, ဂ့ၤယဲၢ်ဘၣ်နီၤ, ပသးအိၣ်မး ပဟ့ၣ်ဘၣ်လၢဘၣ်ဖီၣ်ဆၢ, ဒီးအဝဲ, ဒီးလၢမ့ၢ်ဖီၣ်ဆၢဘၣ်, ဒီးလၢပုၢ်တဂၤဒီးသးမုာ်ဘၣ်, ဒီးခံခီယၢ်ခီ မ့ၢ်ဟ့ၣ်တဂၤ ဘၣ်ဖီၣ်, ဖီၣ်တဂၤဘၣ်ဟ့ၣ်, ဝံၤလီၤ, ဘၣ်စုဘှံး တၢ်န့ၣ် အဝဲ, အလဲၤမးသး, လၢဒ့ၣ်လီၤဒီးဖီၣ်ဒ့ၣ်လီၤဒီးဖီလီၤမးနီၤ, အဝဲတဘျ့ဒံးဘၣ်, ဘျ့ဒံးဘၣ်နီၤ, ခံခွးဒီးဘျ့ဒံးဘၣ်နီၤ, မ့ၢ်သၢခွးမးဝဲဘျ့ထီၣ်စဲး, ကဲတၢ်ဒိးလဲၣ်, လူခ့ဒိး, သီခါဒီးလူခ့, ဆီဖု ဆီသူၣ်ဆီထီနီၤ, လၢပှဲၤပှဲၤပှဲၤ, ဘၣ်မၤကဒံဘၣ်, ပှၤဒိၣ်ယဲကဲတၢ်အဲၣ်ဒိၣ်ဘၣ်လီၤ, ဘၣ်တဂၤဘ့ၣ်သွါလီၤ. မ့ၢ်မ့ၢ်, ယအီၣ်ဘၣ်, မ့ၢ်မ့ၢ်, ဝါလီၤတံၢ်ကျါနီၤဝဲ, ဆၢကွ့နီၤ, ဆၢကွ့နီၤ. ပထံၣ်ဘၣ်ပှၤတၢ်လီၤ, မ့ၢ်, ပၢထီၣ်လံ, ကိးဂၤဒဲးလဲၣ် ဖျါကိးဂၤလီၤ, ကွၢ်ချ့နၤဝဲ ဟဲလၢဆၣ်သူအီၤဒံး, မၤက့ၤသ့ဘၣ်ခါဆူညါ လၢခံလၢပျၢၤဆါဆါလီၤနီၤ. ကဲ ပုၢ်ဖိဝဲၢ်ဖိ တၢ်လီၢ်ဟီဒီးဆီညၣ်နီၤ, မုၢ်ကီးန့ၣ် ဆီသူၣ်ဆီပှ့ၤဆီဖုဆီထီ, တၢ်လီၢ်ဒီးဆီညၣ်လံ. ဘၣ်မၤမံကဲး, မံကဲးနီၤ, တၢ်လီၢ်ဒိၣ်ဝဲ, ဒိၣ်ဝဲတုၤလၢခံပူၤဘၣ်. မ့ၢ် ကဘူးဖီတၢ်ဒီး ကွၢ်ဘၣ်ယဲနီၤ. ဖါထယါ ပှၤကၠီလ့ကဝဲးထီၣ်တၢ်လီၤ ပုၢ်ဖိဝဲၢ်ဖိ. ကဲထီၣ်တၢ်လၢကၠီလ့ မ့ၢ် ဖဲလဲၣ် ဆီသူၣ်ဆီထီ ခံဖျၢၣ် ဆီဒံးဆ့ခံပၤ မ့ၢ် မ့ၢ် ကၠီနၢမူအီၣ်ဝဲ နၢမူကၠီဘိ မ့ၢ် လီၤလီၤဝဲ မိၢ်သၢဂီၤမိၢ်သၢဝါ ဝါ ပီလီၤဒီးနၢမူထီၣ်လံဒီး ယၤလၢန ပာ်တၢ်နၢမူပာ်လံ တၢ်မ့ၢ်ပာ်ဒီး တၢ်တံၢ်တၢ်သိလူတၢ်ဖိတၢ်ပဲနၢမူဒိၣ်ကဲ ဝါ အံသၣ် အံသၣ် ဝဲမိၢ်ဆိဃာ် တၢ်ဖီဆၢ တၢ်ဖီဆၢ ပူၤဖဲဖိ ပှၤလိၤန့ၣ်နီၤ လၢ ကၠီအိၣ်တဂၤ မဟါထိယၤတဲဝဲဒၣ် ပှၤသးကွၢ်ဒီး ကၠီလ့ဖီဒၣ်န့ၣ်တဲဝဲ သးဖီပှၤခံကိးမံၤဒဲးလီၤ ပှၤတၢ်တဝံၣ်ဘၣ်နၤတဲဝဲ မ့ၢ်တၢ်မၢလိၣ်လၢဆီဧါ မၢလိၣ်လၢကလဲၣ်ဟ့ၣ်ဘၣ်တဲဝဲ ဆီချီဆံၣ်န့ၣ် သးကွၢ်လီၤဒီးသုမၤမၤကန့ၣ်ကန့ၣ် တုၤလၢမၤလီၤဒီးတၢ်တဝံၣ်ဘၣ်နၤတဲဝဲ တၢ်န့ၣ်ဒၣ်လိၣ်အီၣ်ဘၣ်နဝီဘၣ်ထဲလဲၣ် အယၤဝဲတဘၣ်ဘၣ်နီၤ အိၣ်ဂၤန့ၣ် ကဲ ဘၣ်ဂီၢ်လံဧါ လဲၣ် အိၣ်လၢဃီ ဘၣ်ဂီၢ်လံနီၤ ပှၤနၢမူနၢဃ့ၣ်နၢဃိး ကဲ ပဝဲနၢမူအီၣ်ဝဲ ဆီညၣ်စဲးဖိနီၤ မ့ၢ် ဟါ န့ၣ် အိၣ်ဒီးပှ့ၤဒီးသူၣ်အသးဒီးပှ့ၤဒီးပူၤဒီးကထီ ကိးမံၤဒဲးလီၤ ပှၤ ပကွၢ်လိန့ၣ်နီၤဝဲ ကၠီလ့မၤအိၣ်ပှၤဘှၢဘှၢဘဲးဘဲးဘှၢဘှၢလီၤဝဲ ကီးန့ၣ် တဘူဒီးဝဲ ခိးပၢ်ခဲခဲနီၤ မ့ၢ် တလၢနီတစဲးတဘူဝဲ ဆီတလၢကီးန့ၣ် သ့ၣ်ညါဘၣ် မ့ၢ် မ့ၢ်ဆီတလၢကွၢ်သ့ၣ်ညါဘၣ် သ့ၣ်ညါဘၣ် လၢကဲအခီၣ်ထံးကဲလဲၣ်မး တ့အီၣ်ပိာ်ခံဘၣ်ဘၣ်ခဲနီၤ ပှၤဆ့ၣ်နီၤကွၢ်ခဲခဲတဘှၢဘှၢ လၢအီဝံၣ်လၢဒီးဆ့ၣ်နီၤဘိ ဘ့ၣ်ဘ့ၣ် ပှၤဒီးလၢအီမီၤကွီၤလၢဒီး ဒီးမၤမုၢ် ပကဲထီၣ်ခီၣ်လၢအီၣ်ဒိၣ်သဲးလၢဒီး ပကဲထီၣ်ခီၣ်ဒီး တမၤဒူၣ်ယဲယဲ ခဲခဲ ဘှၢဘှၢလီၤနီၤ ဘၣ်ခိၣ်ဘၣ်ဂီၤဘၣ် ဘၣ်ဒီးခဲခဲလၢာ်ဝဲ ကုထီၣ်မ့ၢ်အီၤလံ ကုအီၤမ့ၢ်အီၤလံ ပှဲၤပှဲၤဖိဧၢ ပဒ့ၣ်နၤနီတဂၤဘၣ်နီၤ စ့န့ၣ် မၤကၠီလၢဖၢလီၤ အံသၣ်မိၤဆိတဘၣ်ဂီၢ်ဘၣ်ဖး ထးခိၣ်ထံခး ပှၤနံၤညါဟဲအီၣ်လၢကၠီပျီ အဝဲ အန့ၣ်ဂၤနီၤ ကၠီပျီဒီးအမါ သဲးကံ သဲးကျိး ကၠီလ့ဟဲတ့အီၣ်တၢ်ကးနၤနံၤညါ လီၤထံကျါနီၤ လီၤထံကျါ မ့ၢ်ကဲထံလီၤမ့ၢ် ကဲခီၣ်လီၤမ့ၢ် လဲၣ်မးနီၤ ဝံၣ်ဆၢအဘျးဟဲမးနီၤ အီၣ်ပၠးဒံး တၢ်ချဲးကက့န့ၣ် ဘၣ်ပၠးနီၤ အီၣ်ပၠးသ့ၣ်ညါဘၣ် ဘၣ်ကိးကနၤ ကိးကနၤနီၤ ဆၢဝံၣ်ဆၢဒုးမ့ၢ်ဒံးဘၣ်နီၤ သ့ၣ်ညါကၠိလၢကိးနီၤ ထံဆးနီၤ ကဲ ပှဲၤပှဲၤဖိဝံၤလံနီၤ အိၣ်တ့ၢ်ဘၣ်က့ၤဃးလီၤက့ၤ တၢ်ဒိးတၢ်လၣ် တၢ်နမူတၢ်နသး အံသၣ်မူ မ့ၢ် မ့ၢ် န့ၣ် မ့ၢ် ဒီးဘၣ်မၤဝဲ ဘၣ်သးပာ်လီၤဝဲတက့ၢ်လံဘၣ်န့ၣ် ဘၣ်ကိးန့ၢ်ဆူၣ်ကဲနီၤ. ဝါ တၢ်နၢမူတၢ်နၢသးဝံၤလၢလဲၣ်နၤ ကလဲၣ် ဒီးသ့ၣ်ညါ ဖီလံာ်မ့ၣ်အူယဲန့ၣ်လိၣ်ဝဲလဲၣ်. ဆၢကတီၢ်ဘၣ်လံ. အဝဲခွါဒီးလီၤနီၤ ခွါဒီးလီၤဝဲလူၢ်ခံဒီး မ့ၢ် ဘၣ်တၢ်ကပၢၤ အီယၤဒီပုၢ်ဒီဝဲၢ်အီၣ်ဘၣ်တကိး မ့ၢ်ဘၣ်ဒ် အန့ၣ်ဒီပုၢ်ဒီဝဲၢ်ဝံသးစူၤဖိနီၤ အီၣ်ဘၣ်ဒံးဘၣ် လၢမ့ၢ်တဒုကၠီတအီၣ်ဂ့ၤအီၤ ကအီၣ်ဘၣ်နဒုလဲၣ်မတၤလဲၣ် ကဲလူၢ်ခံဒီးတခွါဒီးလီၤလံ လီၤလံ ကဲလီၤ ပှၤလၢထါခီပှၤအရံၤသံ အရံၤသံနီၤတ့နီၤ ဝဲအီၣ်မ့ၢ်ဝံၣ်ဘၣ်ဂၤဆိးက့လဲၣ်. မ့ၢ်နဲနသီၣ်န့ၣ်ဘၣ်ယၤ နမ့ၢ်သီၣ်န့ၣ်ဘၣ်ယၤဒဲး တဘၣ်ဒီးတဲလၢဖိနီၤမး နၤတချီဒဲး တအီၣ်မ့ၢ်လၢအူယီၤနီၤ ပှၤနၤတချီ လီၤပူၤလံတယီၤဒၣ် ပူဒီးဒဲးမုၢ်နၢ်ဒီးဘၣ်ဘၣ် တလဲၤဒီး လၢခံလၢပျၢၤလီၤမးနီၤ ပလဲၤဝဲပဟဲလၢကါလီၤန့ၣ် ဖဲလၢမၤပိလီၤန့ၣ် ဟဲဒီး ဂ့ၤဒိၣ်မးဝဲ ဂ့ၤဒိၣ်တၢ်လီၤ ဟဲဒ်အါဒီး မုၢ်ခ့သၣ်ဒ်ဒိၣ် တၢ်လီၤ ဘီးကဲတံဒ်ဒိၣ်လီၤ ထံကံဒု နဟဲလီၤဖးလံာ်ခိၣ်မိၢ်ဘ့ၣ်ဘ့ၣ်လံဧါ အီၣ်ဘၣ်ဝဲရၤန့ၣ် အီၣ်ဘၣ်ဖိ အကဲယဲဂီၢ် ယတဲဂီၢ်ဒ်အီၤ ပှၤစၢ်ကၠူဘှံးဧါ ဆံၣ်ဘူၣ်ဆံၣ်ဘီ တဲဒၣ်မူကွၢ်အဲၣ်ဘူၣ်ဘၣ် မၤနဲမူကွၢ်ကဲ တလိၣ်ယံာ်မှဲအံၤ ယံာ်မှဲ အိတကဲယဲဘၣ် မူခွါဟူးလီၤ တပျၢ်မဲာ်ပျၢ်နါ ထူးမဲာ်ထူးဖီ ပှၢ်တဲမူကွၢ်အဲၣ်ဘူၣ် မ့ၢ်န့ၢ်လီၤယံာ်မှဲတဘ့ၣ်နၤအါ တဲန့ၣ် လဲၤဘျ့ညွဲလၢခွါဆွဲခံမးဖျါဘၣ် မ့ၢ်လဲၤပူၤလဲၤခံဘၣ်ညါဘၣ် ဒုးလီၤတၢ်လီၤ ဒၢထံ ပှၢ်ဒၢထံလီၤကးဒၣ်မးဝဲ အီၣ်ပျးယဲ ဒီပုၢ်ဝဲၢ် အသးမိၤဆိမကီး မ့ၢ်ခံဒ်ခးလဲၣ်ဒၣ်အဲ မ့ၢ်ခွါတအီၣ်ဘၣ်န့ၣ် ခွါ တအီၣ် ဃးလံ ဃးလံ ပုၢ်ဖိဝဲၢ်ဖိ ဖိသၣ်ခွါအိၣ်ဘၣ် ဖိသၣ်ခွါတီၢ်အံၤ မ့ၢ်ထံပာ်မ့ၢ်ဘူး ပာ်ယံၤယံၤတဂ့ၤဒီး တၢ်ခွါဟံၣ်လၢပူၤဒီးဒိၣ်ထီၣ်ဒီး ယလီၤကံကီးနီၤ အိၣ်ခိးလၢ ဘၣ်ကီဒံးဘၣ် ဘၣ်ကီဒံးဘၣ် ယလီၤကံ ကီမ့ၢ်ဘၣ်ကီမ့ၢ်သးဘ့ၣ်ပြး အလ့ထါဂၤခီန့ၣ် ဖိပျဲၢ်လၢကတၢ်ပူၤန့ၣ် အယၤမ့ၢ်ဝဲန့ၣ် အလ့ထါဂၤခီန့ၣ် ခုကံနၤလဲၣ် ကွၢ်ဒီးလံ ဆဲးဂဲၤ ဆဲးဂဲၤ ဆဲးဂဲၤမိၢ် ဆဲးဂဲၤကမိၢ် တိၢ်လၢၤဘၣ် မ့ၢ်တိၢ်လၢၤဘၣ်လၢၤဘၣ် ပျီမၤကွၢ်လိန့ၢ်ဝဲခဲခဲလီၤနီၤ ဘၣ်ကွၢ်လိလီၤမး တၢ်လၢခဲလၢာ်ခဲဆ့န့ၣ် လၢခံမၤဘၣ်လီၤနီၤ ခဲလၢာ်ခဲဆ့န့ၣ် လၢတၢ်သ့တၢ်ဘၣ်န့ၣ် ဘၣ်ဂ့ၢ်လိာ်န့ၢ်မး မ့ၢ်သ့ၣ်ဆၢဝဲအိၣ်ဘၣ် နလဲၤဂ့ၢ်လိာ်န့ၢ်လၢၤလီၤ ခိၣ်တီ ဂ့ၢ်လိာ်န့ၣ် တလ့ရၣ်မဲာ်ချံဂ့ၤ ချံဂ့ၤဂ့ၤနၤ သးပှၢ်တ့အီၣ် ကန့ၣ်လဲၤကန့ၣ်တ့အီၣ်န့ၣ် ကလ့ကွၢ်ခဲခဲလီၤ ဖဲလီၤကန့ၣ်ကန့ၣ်မး ကလ့ကွၢ်နီၣ်ဘၣ်ခဲ တ့အီၣ်ကန့ၣ်ကန့ၣ်အီၣ်ပာ်လီၤဘၣ် မး တၢ်န့ၣ်တ့တ့ဖါတံၢ်ဃ့ဘျၢၣ်ဘျုးထံလဲၣ် ဃ့ဘျၢၣ်ဘၣ်ဒ် ကွၢ်တကဲလီၤနၤ တၢ်နၢမူမးဖၢလီၤဒံးဘၣ် ပာ်တ့ၢ်နၤဒီး မးဖၢလီၤဘၣ်ကွၢ်န့ၣ် ကွၢ်တကဲလၢၤဘၣ်န့ၣ် မၤသးလီၤအံသၣ်ဆိကမိၣ် အရၢစူ အဝဲရၢသူလီၤန့ၣ်, မ့ၢ်ဖၢလီၤန့ၣ် ဝံၤဒိၣ်ဒံး, ကုယဖဲတုၤ, ယဖဲတုၤ, ပှၤ, ကူလၢာ်လံနီၤဒ်နီၤ, အမံတဲဟီညါဒ်, OK, ဘံစးယံာ်လီၤ, ဘံစးယံာ်လီၤ, သးလဲၤပျီန့ၣ်, အၢန့ၣ်, ယံာ်လီၤယၤ, မၤကၠီ, ကၠီဖဲဖးနၢ်ဟဲကၢ်မုၢ်စံစိ, နၢ်ပူၤနၢ်ပ့ၤဧါ မိၢ်သဲဘုမိၢ်သဲဘုလီၤလံ, ဝံၤလီၤဝဲဧၢ, မ့ၢ်တအီၣ်အီၤဒီး, ဟဲကလီၤဟး, နဟဲယသးခုယၤလံနၤ, အယၤသံဂ့ၤအဲၣ်တၢ်ဃါဒီး, လဲၤပတၢ်ယဲၢ်ဒီးလံ, ဘၣ်ဘၣ်ဘၣ်သ့ၣ်မၤစဲးဒီး, မ့ၢ်တဲဘၣ်ပှၤပလဲၤဘူၣ်ဝဲယၤ, ပတဲဝဲ, တၢ်မ့ၢ်တၢ်ဝဲကါအိၣ်ဘၣ် နဘၣ်လဲၤလၢ, တကျးလီၤဘၣ် ကါအိၣ်ဘၣ်ဆိ, ဝဲဒၣ်မီၤတပူၤက့ၤ, ဝဲပဟးမုာ်လၢမီၤတပူၤအီၤဒီး, ပှၤလၢဝဲန့ၣ်ဘံၣ်ပၢၢ်ထံၣ်, တၢ်မ့ၢ်လဲၤလၢကါ, ကလဲ, မ့ၢ်လဲၤလၢကါအီၤဒီး, ကါကစၢ်တက့ၤဒံးဘၣ်လၢ ဘၣ်သးက့ၤက့ၤသ့ဘၣ်ဒီး, ဟဲလၢမီၤတပူၤယၤ ဖီၣ်ထီၣ်မီၤတပူၤက့ၤ, မ့ၢ်, ပှၤပှၤချုးလၢၤဘၣ်အံၤ တဂၤဘၣ်သးအီၣ်ပၠးလီၤ. အုလံန့ၣ် တတဲဘၣ် ဘျၢၣ်ဝဲဒၣ်ခံဘျၢၣ်အီၤ ဟ့ၣ်လီၤဃီ, ဝံၤ ဖိဒိၣ်မုၣ်, คนกินไม่อร่อยเนี่ย คนนั้นจีบเปลี่ยนหนักขึ้น ใช่เนาะ တနၤလီၤနီၤ, အပှၤ အဝဲ တုၤမုၢ်ကၢ်အံၤနီၤ, မ့ၢ်မ့ၢ်မ့ၢ်, မ့ၢ်ဝံၤအဆိက့နီၤ, လၢ ပှၤ ပှၤ ပကျးတဲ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 , ယအိၣ်လၢတၢ်ချၢပှၢ်ထးခိၣ်ထံထီၣ်နၤ ယၤဘၣ်မၤယဲ, အပှၤ ထံဆးလီၤတံၢ်ကျး ပှၤ ပှၤ ခီပထံၣ်သးလၢပှၤမ့ၢ်အီထံနီၤ, တဲပှၤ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 အီၣ်မ့ၤလီၤနီၤ, တၢ်တၢ်, ဒိဟီဒံၣ်ဒိဟီ, ကွၢ်လၢနဒိကဲဘၣ်နီၤ, လူအီၤလံ လူအီၤလံ, လူအီၤလံ ဒိန့ၣ်နဖိသၣ်ယဲ, မ့ၢ်မ့ၢ်မ့ၢ်, ပှၤလီၤတံၢ်ကျးနီၤဒ်နီၤ, ပှၤလဲၤလဲၤ ဝဲဘၣ်နီတမံၤဘၣ် မတၤအီၣ်ဟီ, ဝံၤယၤ, ဝဲ, ဘၣ်နီတမံၤဘၣ်, စ့နီၤ, မ့ၢ်ဟူခါအလၢ, မၤန့ၢ်မၤန့ၢ်, ပှၤဝဲ, မ့ၢ်, ဝဲအိၣ်ဝဲသၢဖှဲးနီၤ, အီၣ်မ့ၤလၢတဖှဲး, လၢန့ၣ်တဖှဲး, အဝဲအီၣ်သံးဒံးနီၤ န့ၣ်တဖှဲး, လၢန့ၣ်တဖှဲးသ့ၣ်အီၣ်မ့ၤယဲလီၤန့ၣ်, လၢခံလၢပျၢၤလီၤ, မ့ၢ်, အ့စ့ဝဲ, မ့ၢ်, မ့ၢ်, ဝံၤလံဧါ, မ့ၢ်, ကဲနၤခံဂၤန့ၣ် မ့ၢ်ကတဲထံၣ် ကဲ ပှၤဂီၤဂၤကယါလီၤနီၤ, ဆီဃါ, ဆီဃါဒီး, အပှၤထံဆး, ထံဆး, မ့ၢ်မ့ၢ်မ့ၢ်, ပှၤဝံၣ်တပှၢ်, ယဃုယအိၣ်ယၤယၤအံၤ, ကၠီလ့ ပကွၢ်နၤလဲၣ်ယၤ, ကွၢ်လၢမဲာ်ညါ ကွၢ်လၢလီၢ်ခံမနုၤလဲၣ်, ကွၢ်လၢမဲာ်ညါ သ့ၣ်ညါမး, ကွၢ်လၢလီၢ်ခံသ့ၣ်ညါ, ကွၢ်လၢအထွဲသ့ၣ်ညါ, ကွၢ်လၢအထွဲသ့ၣ်ညါ, ကွၢ်လၢပကွၢ်သ့ၣ်ညါမး, တၢ်ပီးတၢ်တဲ ပှၤကၠီလ့တဲတပှၢ်ပှၤနံၤတပှၢ်ယလဲၣ်, ပှၤဖိဖိဖိနီၤ မုာ်တပှၢ်နီၤ, တဲတပှၢ်ပှၤနံၤတပှၢ်ယလီၤ. န့ၣ် တဲဒီနၤလၢ ဘၣ်မံယဲ မံမံမံဧါ, မံဝဲတဲ, တဲတၢ်ယၤ, ဝဲန့ၣ်အိၣ်လၢတၢ်ဖီခိၣ်န့ၣ်နီၤ, အိၣ်လၢတၢ်ဖီခိၣ်န့ၣ် တဲတပှၢ်န့ၣ် ပအိၣ်တၢ်ဖီလာ်ကျါ ဂီၤထီၣ်ခိၣ်ကနၣ်ပြဲး ပှၤဖိဖိဖိ, အီၣ်ဆိမ့ၤသ့နီၤ, အဝဲပကအီၣ်ဆိမ့ၤမ့ၢ်ဝံၤမး ခဲကီးယကဒိဟ့ၣ်ကွၢ်သုဒီးလၢကၠီလ့ပရိဒီးထံၣ်ဒီး ဝဲလၢဖုကဲးဒ်နၤ, မ့ၢ်ကၢ်လံ ဒီးကၢ်သးညၣ်အုၣ်ထံ, ใช่แล้ว ใช่แล้ว နါပၢ်လါ, ပလံးမး, ပလံးမး လၢတတဲ နတဲလၢကပီၤလီၤယလဲၣ်, တၢ်ခီပညီသးလၢ ဒိးထးဘၣ်, အဝဲနီၤ, ဒိးထးဘၣ်လၢစဲးတမှဲး, ဒ်သိးလၢအခီပညီလၢပှၤကညီဒိဝဲဒၣ်ဒီး လၢကပီၤလီၤ ကျဲမုၢ်ဖျါကၠိတခွါ, ဟးဒီးလ့ၣ်, နွံဆိ, နွံဆိ, နတဲက့ၤလၢယိၤဒံး, มันต้องมี န့ၣ်, န့ၣ်, ကၠီကၤဘၣ်ဂီၢ်ထီၣ်က့ၤ ဒီပုၢ်ဒီဝဲၢ်ဒၣ် နၢ်သ့အီၤနီၤ, ပမ့ၢ်တဲလၢပှၤကညီ, ဘၣ်ပ့ၢ်ဒၣ်လၢယိၤ, ခီန့ၣ်ဒီး ကိးဖျၢၣ်န့ၣ် လၢကပီၤလီၤ ကၠီတခွါဒီးလ့ၣ်န့ၣ်ဆိ, ခီန့ၣ်ဒီး ကၠီလ့ကမၤ, ကၠီလ့ပျၢ်လၢယိၤ, ဒီးဝဲသးခါမ့ၢ်လံလဲၣ် ทำหน้าด้วย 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 ဘျီသဝးနီၤ, ทำหน้าด้วยนะ มองเห็นเส้นทาง န့ၣ်, ဝံၤလီၤမး ชายหนึ่ง มาขี่ซาเล้ง 7 คัน ထံဆါန့ၣ်, ကၠီကၤဒီးဒၣ်ထံဆါန့ၣ်, လၢခံလၢပျၢၤဆါဆါလီၤနီၤ, မ့ၢ်မ့ၢ်မ့ၢ်, မ့ၢ်, ကဲ, အဝဲပှၤလၢမ့ၢ်အဲၣ်ဒိးကနၣ်ထါဒိလၢလီၤနံၤလီၤအ့နီၤ ဒီးတၢ်လီၤနံၤလီၤအ့န့ၣ်နီၤ, အိၣ်ခိးကွၢ်လၢကၠီလ့ဖိ channel နီၤ ကၠီလ့နီၤ, ဝဲန့ၣ်, တၢ်လီၢ်န့ၣ် ပကပာ်လီၤဟ့ၣ်ကၠီလ့ဖိထါဒိနီၤ, ထါဒိက့ၤဝံၤလီၤဒီးတၢ်လီၤနံၤနီၤ, မ့ၢ်, န့ၣ်, န့ၣ်, လၢဘၣ်သးနၢ်ဟူကၠီလ့, အဝဲသးဝံၣ်ဒၣ်တဲဝဲဒၣ်, လၢတၢ်အဲၣ်တၢ်ကွံန့ၣ် လၢသူၣ်မုာ်သးမုာ်မးနီၤ, ကၠီမုၣ်ကၠီသး ကၠီတသ့ၣ်ညါ, လၢကပီၤလီၤတဲာ်တၢ်ဒီးယၤ, ပိာ်ထီၣ်ကျဲကလဲၤတၢ်ဒီးယၤ, န့ၣ် တုၤတဘျီအံၤသ့ၣ်ညါဘၣ်လံ, မယၤ, နထံၣ်ထီၣ်သီဃၣ် ဒူၣ်ချၢသးတဒ်သိးလၢညါ, အိၣ်ဆိးဃ သးလၢနစီကဘၣ်တဲပၠးလံလီၤဖီဖိဘၣ်, နမူနစီဖးထီၣ်ဝါဝါ, ကဲ ကၠီလဲမၤထီၣ်တၢ်ဒ့တၢ်ပှၢ်ဒဲး, နဲတရၣ်တၢ်တရၣ်တၢ်တဲ တမၤမ့ၢ်န့ၣ်, နထံထီၣ်စီခါ ဘျုးထီၣ်သး တဒ်သိးလၢညါ, အိၣ်ဆိးခါလီၤ ဒ်သိးကဘၣ်တဲပၠး ဒ်သိးဖီဖိဘၣ်, နမူနစီဖးထီၣ်ဝါဝါ နယိၤဂ့ၤစီသုဖီဂ့ၤဖီလၢာ်, တၢ်တူၢ်တူၢ်လဲၣ်, တၢ်ပုၢ်တသီၣ်နၤထံလၢာ်ဒီး အမ့ၢ်ထံဝံၤလံ ပုၢ်ဖိဝဲၢ်ဖိ ပအီၣ်မ့ၤအီထံဝံၤလံနီၤ, အိၣ်က့ၤလၢအဝဲပကက့ၤအိၣ်ဘှံးအိၣ်သါက့ၤ. အီၣ်ဝံၤလံနီၤ ဝဲနီၤ, အီၣ်မ့ၤအီထံဝံၤလံနီၤ အိၣ်တ့ၢ်ပက့ၤလၢဟံၣ်လီၤနီၤ, ပက့ၤလၢဟံၣ် ပတဲအီၣ်မ့ၤဝံၤလံအီထံဝံၤ က့ၤလၢဟံၣ်ယၤ, မ့ၢ်မ့ၢ် က့ၤလၢဟံၣ် က့ၤလၢဃီ, မ့ၢ် လၢပုၢ်ဒီဝဲၢ်မုၢ်ဂၤဖါတံၢ် က့ၤအီၣ်ဒီးသံလၢဒၢးဒံး, မ့ၢ်မ့ၢ် မ့ၢ်ဟံးယၤဟံးနၤဟံး, ကဘၣ်အဖျါ, အဖျါဝဲ, ဘၣ်နီတမံၤဘၣ်နီၤ, လီၤတံၢ်ကျါလီၤနီၤ, တၢ်မုာ်တၢ်ပျီတၢ်, မ့ၢ်မ့ၢ်မ့ၢ် က့ၤမုၢ်ပူၤဝဲန့ၣ် လဲၤဟဲတၢ်ဖိလံ လဲၤပကိးယၤ ယသးပှၢ်ယဲ, မ့ၢ်မ့ၢ် ပကိးယၤ ယဟဲပူၤပခံန့ၣ်, မ့ၢ်မ့ၢ်မ့ၢ် ဘၣ်ခွဲးမ့ၢ်ခိၣ် ခွဲးန့ၢ်ပထံခိၣ်, မ့ၢ်မ့ၢ်မ့ၢ် သူၣ်ဖးသးမီၤ, ဒီးတၢ်အူတၢ်ပီဒီး တၢ်ဂ့ၢ်တၢ်ကျိၤလၢထံဆါကီၢ်ဆါပဆိကမိၣ်လၢာ်မး, မ့ၢ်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  မ့ၢ်, ကီနီၤနီၤ, မ့ၢ် เสร็จพิธีแล้ว မူကၠိ, မူကၠိ မူလံလီၤလဲၣ်, ဖိမုၣ်ကၠီၤဒၣ်လၢန့ၣ်, ကၠီလၢဖိဒ်လဲၣ်, ကၠီလၢ ဒ်လဲၣ်, တၢ်ဆၢကတီၢ်ဘၣ်လံ, တၢ်ဆၢကတီၢ်ဘၣ်လံနီၤ, တၢ်မုၢ်တၢ်မၤလီၤဖျိးလံနီၤ, မ့ၢ်, အီၣ်မ့ၤအီထံဝံၤလံ, မ့ၢ်, ဖဲန့ၣ်ဒီး ခီပညီလၢ ပအီၣ်မ့ၤအီထံဝံၤဒီး ဘၣ်တဲဒီးပုၢ်ဒီးဝဲၢ်, မ့ၢ်မ့ၢ်, မုၣ်ကီး မုၢ်ဘၣ်တံၢ်, မ့ၢ်, မုၢ်တၢ်လံ, မ့ၢ်, ဒုးကီးဂၤ, တနံၤညါမုာ်ကတၢၢ်လီၤ, မုာ်ကတၢၢ်နီၤ, အီၣ်ဝဲတၢ်အီၣ်ဝံၣ်မး, ထံၣ်ဒီးပုၢ်ဒီဝဲၢ်ပှၢ်မုာ်ကတၢၢ်, ပကထံၣ်ဒီးလိာ်သးလၢခံဒီးနီၤ, လၢခံလၢလာ်, သ့မး, နံၤညါဒီးတၢ်လီၤတိၢ်လီၤဆီအိၣ်နီတမံၤလၢၤဘၣ်နီၤ, အိၣ်ဝဲဘၣ်စံးဘျုးစံးဖှိၣ်ဝဲ ပုၢ်ဖိဝဲၢ်ဖိလၢဝၢ်လီၤကွၢ်လီၤတၢ်ဒိၣ်အံၤနီၤ, ဒီးယွၤကဆိၣ်ဂ့ၤဘၣ်သုကိးဂၤဒဲးနီၤ, ကဲဒုးဝဲဒီး ဒီမုၢ်နီၢ်တကိးနီၤ, အိၣ်လၢအဘူးအိၣ်လၢအယံၤ, အိၣ်လၢကီၢ်ပူၤကီၢ်ချၢ, ဒီးတၢ်လီၢ်လဲၢ်အါပှၤကညီဒီး, ဒ်သိးပတဲလီၤ, ကိးဘျီဒဲးလီၤ, ဒီးပကိးမံၤကိးသၣ်ဘၣ်န့ၣ်က့ၤသ့ၣ်ဒီး အဝဲခးကွၢ်ဘၣ်တၢ်ဂီၤမူဒီး ပသးပ့ၤနီၣ်ဘၣ်နီၤ, အဘူးဒီးဝဲဒီးတၢ်, ပှၤကညီဖိဧါ, ဖျိးဖိဧါ, သီၣ်ဖိ, အိၣ်ရၤထုးထီၣ်မး, ဝံသးစူၤ ကၠီလံတဲဝဲဘၣ်ဘၣ်, ကၠီလံန့ၣ်မၤန့ၣ်, ကၠီလံန့ၣ်မၤန့ၣ်ဖိလီၤမး, ဖိလီၤနီၤ, ဖျိးမုၢ်နီၤ, ဖျိးမုၢ်နီၤ ဖျိးမုၢ်သး, မၤလၢဖျိးမုၢ်နီၤ, ဖျိးမုၢ်သးလီၤ ကၠီလံနီၤ, ဘၣ်ဆဲးနီၤ မ့ၢ်အဲၣ်ဖုအဲၣ်ဝဲၢ်, အဲၣ်ဆမူအဲၣ်ဆၢကီး အဲၣ်ဖိဒိၣ်ဆါလံၤ, တဲမ့ၢ်ဘၣ်ဝံသးစူၤဖိနီၤ, ထံၣ်သးလၢခံတဘျီဒီး bye bye.